ခွံလ့ကိၣ် ခွံလ့ကိၣ်, ကၢ်မီၤကိၣ် ကၢ်မီၤကိၣ်. တနံၤညါအံၤ ဖိခွါဒါပှ့ၤအီၣ်ဆီတဘ့ၣ်တဂီၤညါအံၤ, ပှၤဆီတဘ့ၣ်ဒီးနကွၢ်ဒီးပှၤ, ကနၤဒီး ဖးဂီၤဆှ့ကလး, ဖးဂီၤဆှ့ကလး ဖိတဒါဆီတဘ့ၣ်န့ၣ်, တနံၤညါအံၤကဖီက့ၤဖိတဒါကလဲၤကွၢ်ပၠးဒံး, ဖးဂီၤဆှ့ကလး ယကနၤ, ကဲ ခဲဒိထီၣ်ဘၣ်ထံချီလံခဲ စီၤအဲၣ်ကီၢ်သီဖါတံၢ်အတံၤ, စီၤအဲၣ်ကီၢ်သီပှ့ၤဆီတဘ့ၣ်, ပအိၣ်တပီၢ်ဃီ, ကွၢ်ဒီးနကွၢ်တလီၤအဲၣ်လီၤကွံာ်ဆီဘ့ၣ်, ယကွၢ်ယအီၣ်တၢ်တတိၤတၢ်မ့ၢ်ပှ့ၤအီၣ်ဝံၤလံဒီး မ့မ့ၢ်နီၢ်ကီၢ်ခီယၤ ယကွၢ်ဒီး မ့ၢ်ပှ့ၤ ပာ်လၢပာ်တဖုဒုးကဲဆီဘ့ၣ်, စီၤအဲၣ်ကီၢ်သီ နတၢ်အံၤထံစှၤဒီး, စီၤအဲၣ်ကီၢ်သီအတံၤ န့ၣ် ဒီပုၢ်ဒီဝဲၢ် ပကကွၢ်တုၤဖဲလီၤနီၤ, ပကဒိတဆီဝဲတဆီကဒိတုၤဖဲလီၤနီၤ, ပကွၢ်သကိး, ဒီပုၢ်ဒီဝဲၢ်သ့ၣ်နီၤ အဝဲဒၣ် ယဖိခွါစီၤအဲၣ်ကီၢ်သီအတံၤ လဲၤဝဲဒၣ်ဆူၣ်ဒီးဝံၤလံဧါ, တၢ်မ့ၢ်ကၠီလၢကၠီတဂ့ၤဘၣ် တၢ်ဟဲဘၣ်ထဲးဘၣ်ထီၣ်စဲးဝဲဒၣ်, နာ်က့ စီၤအဲၣ်ကီၢ်သီမိၢ်ဒဲကအီၣ်ဘၣ်သးလၢအချီဆံၣ်တဲဝဲဒၣ်, ကချီန့ၣ်လီၤ ကပၢၢ်နီၤပှ့ၤလဲၤနီၤ, အ့ၣ်လီၤဒီး ကချီဆံၣ်နီၤန့ၣ် ဒီပုၢ်ဒီဝဲၢ်သ့ၣ်နီၤ, ပကမၤသကိးအီၣ်သကိးယါလီၤ, ပကလဲၤပှ့ၤလီၤဒီး ပကချီလီၤဒီး ပကလဲၤဒိဒီးဆူညါတတီၤညါနီၤ ဒီပုၢ်ဝဲၢ်သ့ၣ်နီၤ. ဒီပုၢ်ဒီဝဲၢ်, ကန့ၣ်ဖိခွါတဒါ ဆီက့ၣ်ဒုးလဲၣ်, မ့ၢ်ဖီယါဟီဒီး အဝဲအကဟဲမး, အဝဲတဘူၣ်ဘၣ် ပကမၤန့ၢ်အီၤလၢအံၤနီၤ ကန့ၣ်နီၤ ဒီပုၢ်ဝဲၢ် ပကဒိန့ၢ်တၢ်မူတအိၣ်ဘၣ် အိၣ်ကစၢ်ဒိတဂၤ တကစၢ်တဲတဂၤလီၤနီၤ, ခဲမရမ့ၢ်တအိၣ်ဘၣ်အဃိသတးန့ၣ်နီၤ, ကလၢဖိဒါလီၤ. အံၤလၢတကျီန့ၣ် ဖိဒါအံၤ ခဲမဟါဂီၤဂီၤ, အီၣ်ဘဲ အီၣ်ဘဲ အီၣ်ဝံၤအဖိဒါ, အပၢ်ကနၤဆီက့ၣ်ဒုး အပၢ်ကနၤဆီက့ၣ်ဒုး, စီၤအဲၣ်ကီၢ်သီ, စီၤအဲၣ်ကီၢ်သီပှ့ၤအီၣ်ဆီမဟါတဘ့ၣ်န့ၣ် တၢ်ဆီဆ့ကီးလီၤန့ၣ် နကဲလီၤကနၤလၢခံဒုခံခီ အဖိဒါနီၤ, စီၤအဲၣ်ကီၢ်သီအီၣ်လံ စီၤအဲၣ်ကီၢ်သီ, ယဖိဒီးစီၤအဲၣ်ကီၢ်သီအံၤနီၤ, အီၣ်ဝဲဒၣ်ဒီးမူခဲကလၢာ်လီၤအံၤ, လၢဖါတံၢ်ဟဲလၢလီၤတဂၤအံၤ, ပကမၤကတၢၢ်တၢ်မူဖဲလီၤနီၤ, ကမၤကတၢၢ်တၢ်မူဖဲလီၤ ဒီပုၢ်ဒီဝဲၢ်.